ကဲ ဒီပုၢ်ဒီဝဲၢ်သ့ၣ်ဧၢ, တနံၤညါဒုး ဖးန့ၢ်နီၤ, အဝဲဒုးအီၣ်ဖးန့ၢ်လီၤ, တမ့ၢ်အီၣ်လၢပှဲၤဘၣ်, အီၣ်မူးအီၣ်နီၢ်လီၤနီၤ, အီၣ်ဒီးလံ, အီၣ်ကဒီးလံနီၤလဲၣ်. တၢ်ဝံၤလဲၤလဲၤလၢ်, ဘၣ်နီၢ်ဘၣ်နါလၢ်, ကဲးထီၣ်ရီၣ်ကဲးဒီး, မ့ၢ်ဘၣ်လၢ ဖိတီယုၢ်ထံၣ်လီၤဂာ်. တၢ်အီၣ်ဒုးလၢလၢပှဲၤပှဲၤနီၤ, ဒီပုၢ်ဒီဝဲၢ်သ့ၣ်နီၤ, ဖးန့ၢ်နီၤတဝဲဒုး, တမ့ၢ်အီၣ်လၢပှဲၤဘၣ်, အီၣ်နီၢ်ကီၢ်လီၤ. လၢနုာ်အီၣ်လၢဆၢထၢၣ်ဃီဒံးမးန့ၣ် ဖးန့ၢ်, နမၤတန့ၢ်ဘၣ်, တလၢကီၢ်တၢ်စံးပာ်မး. တၢ်အီၣ်တၢ်အီဒုး လီၤတိၢ်နီတဘျီဘၣ်, ဘၣ်ဆိၣ်ဂ့ၤ, တၢ်ညၣ်ဒုးနီတထံၣ်ဒံးဘၣ်, တၢ်ညၣ်နီတထံၣ်ဒံးဘၣ်, ကဲတၢ်ဒိးလီၤ. သုအိၣ်လၢသီပၢ်ဟီဒုးန့ၣ်, ဆီဃံမးသုတအါနၢ်ဘၣ်နီၤ, လဲၤခီသုပာ်ကလီၤ တကွၢ်ပိာ်ဆီညၣ်, ထီဝဲသ့ၣ် ဝဲဝံၤမၤန့ၢ် 3 နံၣ် 3 နၣ်ရံၣ်မနုၤညါ. ဒီးခွါဒိၣ်နအီၣ်ဒံးဘၣ်န့ၣ်, အခွါဒိၣ်, နအီၣ်ဒံးဘၣ်သ့ၣ်, ကဲကဟီၣ်တဂ့ၤ, ကအီၣ်လၢဟီၣ်ထီၣ်ယဲထီၣ်, ဒီး ပဝဲပတထံၣ်ဆီဒံးဆ့မး. ဒၣ်လဲာ်, မ့ၢ်ဧါ, ဒီးဆီဒံးဆ့ဒီး သုမ့ၢ်အဲၣ်ဒိးဆံးတၢ်ဘၣ်ဘၣ် နမၤတဘၣ်ယဲၢ်ဘၣ်နၤဧၢ, မ့ၢ်ဧါ, တၢ်ဘျုးဖးဒိၣ်ညါ မ့တမ့ၢ်ကပံာ်ပူၤထီၣ်ဒံးဖးဆါညါ. ဝဲ ပှဲၤလီၤနၤ ဒီပုၢ်ဝဲၢ် ဒိးလဲၤလဲၤလၢခီဟီဖီလီၤကအိၣ်လံဒီး, ပှဲၤလီၤ, ပှဲၤလီၤနီၤ က့ၤသးတၢ်မူလၢက့ၤဘ့ၣ်နီၤ bye bye လီၤနီၤ ပကထံၣ်.